ခီပညီနမၤညါန့ၣ်ဒ်သိးလၢပှၤကနၣ်တၢ် ပှၤနၢ်အၢဂီၢ်, ပှၤနၢ်အၢဂီၢ်, ယမၤန့ၣ်, မ့ၢ်ယၤ, ဘၣ်မး, လၢနကိးနံၤတန့ၢ်ဘၣ်, ပှၤနၢ်အၢဂီၢ် ယမၤန့ၣ်. ကဲ ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤ, လၢယအဲၣ်ဘၣ်အီၤဒီးအဲၣ်ဘၣ်ယၤ, ထံၣ်လိာ်သးလၢကလံၤကျါမ့ၢ်ဂ့ၤ, သ့ၣ်ညါလိာ်သးလၢမဲာ်သၣ်နးဒ့မ့ၢ်ဂ့ၤ, တၢ်ဘျုး စံးဘျုးဘၣ်သုအဒိၣ်အါလီၤ. လီၤဆီဒၣ်တၢ်တဟါညါအံၤ အဲၣ်ဒိးထုးဖျါထီၣ်ဂ့ၤ ဒီပုၢ်ဝဲၢ်သ့ၣ်တဖၣ်လၢတၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်လၢယဂီၢ်တခါလၢယမံမီၢ်ဘၣ်အီၤ ဘၣ်ဆၣ်သနာ်က့န့ၣ်, ယတဒိးန့ၢ်ဘၣ်အီၤနီတဘျီဘၣ်. ယမံမီၢ်လဲၣ်လဲၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဆိကမိၣ်ပူၤဘၣ်န့ၣ် န့ၢ်အါနီၢ်မ့ၢ်ယတၢ်မံမီၢ်ဒံး ဒီပုၢ်ဝဲၢ်သ့ၣ်နီၤ, ယကဟ့ၣ်ဒုးန့ၢ်သု ယပုၢ်ယဒ့ဖိမူဒါနီၤ, တတဲနီၢ်ခီန့ၣ် မ့ၢ်ကိးယၤလၢဖါတံၢ်သ့ ကိးယတအဲၣ်ဘၣ် ယကဲကီယညါကပှၢ်ထီၣ် iPhone တဖျၢၣ်နီၤ, တကးဒံးဘၣ် ဒီပုၢ်ဝဲၢ်သ့ၣ်, အဝဲအံၤ phone stand အဝဲဒၣ်ခီၣ်မး ခီၣ်လၢမၤသးမူတရံးသးသ့ ဝံၣ်ဝဲဖျၢၣ်မးလဲၤကလီၤ ခွါကၠီဃဲ အံၤတၢ်တခါအံၤ ပှၤအိၣ်ဒီးအစးလဲၣ် ကဘၣ် ဖီထီၣ်ပျးကဲမး, ပှၤယလဲၤဒိပျးတၢ်ဂီၤန့ၣ် ယတဲနၤဒီပုၢ်ဝဲၢ်ဧၢ, ကတဲပျးနၤအဂ့ၢ်ကျိၤခဲကီၢ်စ့ဖိ သုတသ့ၣ်ညါဘၣ်. အခီပညီဒ်နလိၣ်ဘၣ်လံ ဘၣ်ဆၣ်သနာ်က့ဖီၣ်တဘၣ်ဘၣ်. ဖီၣ်ဘၣ်ကနၤလံ. အဝဲအံၤ နဆီၣ်ထီၣ်ဖဲပူၤ တၢ်ဟဲ ယတကီ ယဒ့ဖိမူဒါမ့ၢ်တတဲပျးယၤဘၣ် ယသိၣ်မး. နပိၢ်ရံးပျးဝဲဒ် ဝံၣ်တဂ့ၤသိး, ပိၢ်ရံးပျး ဘၣ်လံ. ဒ်သိး တၢ်မုၣ်ပှၢ်လၢဒၢးန့ၣ် နဝံၣ်စ့ဝံၣ်ဆွဲ အတဟးဂီၤဘၣ်နထံၣ်ဧါ. ယဲမးအံၤ ဝဲနဆီလီၤခီၣ်ယဲန့ၣ် ဒီပုၢ်ဝဲၢ်သ့ၣ်နီၤ, နလဲၤယၤဝဲလွဲၤယၤ နလွဲၤယၤလဲၣ်, ယတဲနၤဒီပုၢ်ဝဲၢ် တၢ်တခါအံၤန့ၣ် နမါလူၤကျီနၤဒီးဃဲန့ၣ် တံၢ်နာ်က့န့ၣ် တဟူးနီတစဲးဘၣ် ဂၢၢ်တ့ၢ်, ယတခံအူနၤဘၣ်. OK, လဲၤကွၢ်သကိး. တၢ်လၢယဘၣ်စံးဘျုးန့ၣ် မ့ၢ်ဒၣ်ယဒ့ဖိမူဒါလီၤ. အဝဲကိးယၤ ဘၣ်ဘျီကိးယၤလၢ bro ကိးယၤလၢကၠီနာ်က့ bro တခါဒီးကွၢ်ဒီး ယနံၣ်လီၤဘီၣ်တစဲးဖိဒီး ယသးခုဒိၣ်တစဲးဖိ. သရၣ် တနံၤညါအံၤ သရၣ်မူဒါ ထံဆါလီၤ. သရၣ်မူဒါ သရၣ်ဒ်နိ ထီၣ်လၢတၢ်ဖီခိၣ်လဲၤကၠီလီၤပှၤ. အကီညိန့ၣ် မ့ၢ်တၢ်လၢ တၢ်ဟ့ၣ်လုၢ်ဟ့ၣ်ပှ့ၤပှၤမး တၢ်ပာ်လုၢ်ပာ်ပှ့ၤပှၤဒီး ပကဘၣ်သူအီၤတၢ်လၢ်လၢအိၣ်ဒီးပှၤက့, ကဲပတမၤယံာ်မၤနီၢ်လၢၤဘၣ်. ပကစံးဘျုးပပုၢ်ဒါတဂၤအံၤ အဟ့ၣ်ပှၤတၢ်အံၤ ခီဖျိလၢ ပထံၣ်လိာ်သးလၢ သ့ၣ်ညါသးလၢကလံၤကျါလီၤ. ဘၣ်ဆၣ်သနာ်က့န့ၣ် ပတဲယၤလဲၣ်နီၤ, အဝဲကွၢ်ဝဲဒၣ်ပ camera quality န့ၣ် အကၢ်ဒီးအဟူး ပှၤတနီၤနီၤကွၢ်တဲယၤယဲမဲာ်ခံသူ, ဘၣ်ဆၣ်သနာ်က့ တၢ်တစိၢ်အံၤလၢပဖှဲးစံအဂီၢ်န့ၣ် ယဆိသးလၢ လီၤတံၢ်ကဆီလံလီၤမ့ၢ်ဧါ. မ့ၢ်လံ. ခီပညီနမၤယါန့ၣ်ဒ်သိးလၢပှၤကနၣ်တၢ် ပှၤနၢ်အၢဂီၢ်, ပှၤနၢ်အၢဂီၢ်, ယမၤန့ၣ်, မ့ၢ်ယၤ, ဘၣ်မး, လၢနကိးနံၤတန့ၢ်ဘၣ်, ပှၤနၢ်အၢဂီၢ် ယမၤန့ၣ်, အဝဲဒၣ် တၢ်ဖီခိၣ်န့ၣ် ပယီၤကိးယါလဲၣ်ကျိၣ်, အဃိန့ၣ် ယစံးဘျုး ယပုၢ်ဒါဖးဒိၣ်ဖးလံၤ ဒ့ဖိဒါဖးဒိၣ်ဖးလံၤဒီး တမ့ၢ်ထဲအဝဲဘၣ်နီၤ, ဒီးဟံၣ်ဖိဃီဖိ ဒီးအမိၢ်အပၢ် ဒီးအမါသ့ၣ်တဖၣ်, ယဆၢဂ့ၤဆၢဝါ မါသ့ၣ်တဖၣ်ဝဲလၢမါတဂၤလီၤဒီး, မါတဂၤမ့ၢ် မါသ့ၣ်တဖၣ်ဒီး, ဒီးအမါဒီး ကအိၣ်ဆူၣ်အိၣ်ချ့နီၤ, ကပူၤဒုၣ်ပူၤဒါ ကမၤန့ၢ်အီၣ်ကဲ တၢ်လၢသုမိၣ်န့ၢ်သးလီ ယွၤကဟ့ၣ်သုနီၤ, သုမ့ၢ်လိၣ်ဘၣ်သု နဖိပိာ်မုၣ်ဒီး ကပိာ်မုၣ်ပိာ်ခွါဒီးပိာ်ခွါ, အဝဲဒၣ် အဝဲ ယကးလိာ်ကွဲဒီး တဝဲလိၣ်ဘၣ်အပိာ်ခွါလီၤ. အပိာ်မုၣ်မ့ၢ်ပိာ်ခွါလဲၣ်, ပိာ်မုၣ်, ပိာ်မုၣ်ပိာ်ခွါလဲၣ်, ပိာ်ခွါန့ၣ် အဝဲဒၣ် မ့မ့ၢ်လၢအပိာ်မုၣ်န့ၣ် အဝဲမါဘၣ်အိၣ်တၢ်ဖီခိၣ်နီၤ, ပိာ်ခွါန့ၣ် အဝၤဘၣ်အိၣ်တၢ်ဖီခိၣ်နီၤ, အသ့ၣ်နါနီၤ, ခါမဲာ်နီၤ, ပှၤယကွၢ်လိာ်သးယဃဲၤလီၤဖးဒိၣ်, ဃဲၤလီၤဖးဒိၣ်လၢ ကဘၣ်လဲၤထီၣ်ကစၢၢ်ဒံး တလိၣ်ဝဲ, ဒီးတကးဒံးဘၣ်နီၤ စံးဘျုးစံးဖှိၣ်ဘၣ်ဒီး ပပုၢ်မူဒါ သမူသကိးအဘူးတံၢ်ဆူၣ်ညိခဲလၢာ်ခဲဆ့နီၤ, လၢအဝဲနၢ်ပၢၢ်ပပုၢ်လၢဟဲက့ၤအိၣ်ပှၤ, ဆိကမိၣ်ခီၣ်ထံးန့ၣ် လၢဟဲက့ၤအိၣ်ပှၤတဘူၣ်က့ဘၣ်, အကစၢ်ဒီးအဘူးတံၢ်ဆူၣ်ညိမိၢ်ပၢ်သ့ၣ်တဖၣ်ဘၣ်ယိၣ်တၢ်လီၤဂီၢ်, တၢ်လၢကစၢၢ်ခိၣ်ပှၤကညီ ပှၤကညီအ့ၣ်သံးလီၤနီၤ, ပှၤကစၢၢ်ခိၣ်ဒီးပှၤကစၢၢ်ခိၣ်လီၤ. ဒ်သိးမ့မ့ၢ်လၢ တၢ်လီၢ်ကါဃၢၤဒုး တၢ်ဘၣ်ယိၣ်အိၣ်လၢထံပူၤကီၢ်ပူၤကီၢ်လါတကပၤန့ၣ်နီၤ, ဘၣ်ဆၣ်သနာ်က့လ့တပၤအံၤနီၤ တဲတသ့တဲတဘၣ်လၢၤဘၣ် ပဘၣ်ရ့လိာ်သးတဘျုးနံၤဘျုးသီဒံး, အဃိသတးန့ၣ် ပစံးဘျုးအီၤတလၢတကၠီဘၣ်, အဝဲန့ၣ် ကိးသးတဂ့ၤ ဒီပုၢ်ဝဲၢ် နမ့ၢ်လဲၤလၢ အဝဲက့ဒိၣ်ပှၢ်ထီလၢအိၣ်ဒီးဘီၣ်သိၣ်ဒီးတၢ်သူနာ်က့န့ၣ်, မ့ၢ်နၢ်ဟူယဒ့ဖိတဂၤ ကသးသီၣ်န့ၣ် ဝဲတၢ်အၢဖးယံၤတဲနၤ, အိၣ်ဘူးတဘူၣ်နီတဂၤဘၣ်, နီတဒုဘၣ်, မၤဘူးပှၤတဘူၣ်ဘၣ်, ဘၣ်ဆၣ်သနာ်က့ ချုးလၢပခိးသ့ၣ်သၣ် ပခိးချၢၣ်သၣ် ပခးချၢၣ်သၣ်မ့ၢ်ဝံၤမးဒီး ပမၢက့ၤမံမး, ပမၢမံဆိဒီး ပှၤတဒူၣ်န့ၣ် ဟဲတဘူၣ်က့ဘၣ်နီၤ, တၢ်အုးတၢ်ကဝဲၤခိၣ်လီၤ, တၢ်အုးတၢ်ကဝဲၤခိၣ် ခိၣ်ဆၢလီၤ, ဒီး အဝဲန့ၣ် ယနာ်န့ၢ်နီၢ်နီၢ်ဒီး အပှၤ မ့ၢ်တၢ်မံၤမံၤန့ၣ် ယိၤတဲဝဲ ဆူၣ်လၢ ဝဲနၢ်လီၤ, ပှၤပိာ်မုၣ်တဂၤလၢကဟဲအိၣ်ဒီးယပုၢ် ယဒ့ဖိမူဒါန့ၣ် ကဘၣ်မ့ၢ်ပှၤလၢအဲၣ်အီၤလီၤတံၢ်လီၤဆဲး, ကနၣ်ကသးသဲကဘၣ်ကဲ, အိၣ်လၢကပၤကဘၣ်ကဲမးန့ၣ်, အဝဲန့ၣ် မ့ၢ်သးသမူတံၤသကိးနီၢ်နီၢ်, အိၣ်လၢနကပၤကဲမ့ၢ်ဧါ, အကဘၣ်အိၣ်ဝဲကန့ၣ်, OK နီၤ, ကဲ ခါခါအံၤန့ၣ်နီၤ ကၠီသ့ၣ်ခံဒီး ဘၣ်ယၤဝဲဒၣ်တၢ် pressure လၢနဂီၢ်အိၣ်ယမ့ၢ်ဧါ, အိၣ်ဝဲ, တၢ် pressure လၢနဂီၢ်လၢပပုၢ် ပဒ့ဖိမူဒါတဂၤအံၤ လၢနဂီၢ်န့ၣ် ဘၣ်ယၤအိၣ်က့ဒီး နအဲၣ်ဒိးတဲတၢ်တမံၤမံၤဧါ, ယအဲၣ်ဒိးတဲနီၤ, ယဒိၣ်ထီၣ်ကၠိတဃၣ်ညါန့ၣ် တဲနၤ ယတၢ်မံမီၢ်လၢယကမံမီၢ်ဝဲအဒိၣ်အထီတမီၢ်န့ၣ် ဆိကမိၣ်ဘၣ်နီတဘျီဘၣ်, ဒ်သိးလၢယတၢ်န့ၢ်သါဘၣ်လၢအဝဲဒၣ်အဒိၣ်ထီတမီၢ် ယတတိၢ်ဘၣ်နီတဘျီဘၣ်, န့ၢ်ဘၣ်ဖိလၢအပှ့ၤဒိၣ်တဖျၢၣ်, န့ၢ်ဘၣ်ဖိလၢအပှ့ၤဒိၣ်တဖျၢၣ်, ဝံၤဘျီဒီး မ့မ့ၢ်တၢ်မ့ၢ်အ line လၢအဖီၣ်အ line က့ၤန့ၢ်တဖျၢၣ်, ယဖီၣ်ဘၣ်ဘျီန့ၣ် ဟဲတဲတၢ်လၢကလဲၤကၠိသးန့ၣ် မနုၤတၢ်ဒါယိၤကီးန့ၣ်, ဟဲတဲတၢ်ဃုာ်ဒီး အဝဲဒၣ်ပှၤလၢအိၣ်လၢဆၣ်ပူၤလါပူၤဘၣ်န့ၣ်, ဆၣ်ပူၤလါပူၤန့ၣ်, ဆဲးကျိးနၤန့ၣ်, ဆဲးကျိးယၤန့ၣ် အတဲဒၣ် ကွဲကွဲ, ယကနၣ်တပၢၢ်ဘၣ်တဲနၤ, အဃိန့ၣ် ယစံးဘျုးတလၢတကၠီလၢၤဘၣ်နီၤ, ခီဖျိလၢပုၢ်ဒ့ဂၤန့ၣ် ယစံးဘျုးတလၢတကၠီလၢၤဘၣ်, ခီဖျိယန့ၢ်ဘၣ်အတၢ်ဟ့ၣ်သါယၤနီၤ, အတၢ်ဟ့ၣ်ယၤလိၣ်န့ၣ် အခီပညီန့ၣ် ဒိၣ်ကၠိဃၣ်ပတန့ၢ်ဘၣ်ကျီနီၤ, လၢညါန့ၣ် န phone အိၣ်နီတဖျၢၣ်ဘၣ်, နီတဖျၢၣ်ဘၣ်, ယ phone အိၣ်ဘၣ်, ယန့ၢ်ဘၣ် phone ဖျၢၣ်ဒီး ယဖိဒီးန့ၢ်ကွၢ်ဘၣ်က့ၤ, မ့ၢ်ဝဲနၤဒီးနဆဲးကျိးယၤန့ၢ်က့ၤ, ဆဲးကျိးဒ့ဖိန့ၢ်က့ၤ, ဆဲးကျိးဝါကျိၣ်န့ၢ်က့ၤ, ဝါကျိၣ်န့ၢ်က့ၤ, ယဆဲးကျိးအဝဲဒၣ်ကၠီဘီဒီးန့ၢ်က့ၤ, မ့ၢ်ဝဲ မ့ၢ်ဝဲ, အဃိဒၣ်န့ၣ်နီၤ စံးဘျုးဝဲဖးဒိၣ်ဖးထီ ဖးဒိၣ်ဖးလံာ်ဖးလဲၢ် OK ဒ်န့ၣ်အသိးန့ၣ် နစံးဘျုးအါအါဂီၢ်ဂီၢ်န့ၣ် ပသ့ၣ်ညါလံ, အိၣ်ဒီး အဒ့မုၣ်လၢကီၢ်ချၢက့ၤ အိၣ်ဒီးအမိၢ်ဒီးအပၢ်ဒီးအဘူးတံၢ်ဆူၣ်ညိက့ၤ, လီၤဆီဒၣ်တၢ်ကစၢ်က့ၤတုၤလၢပအိၣ်န့ၣ် နစံးဘျုးက့ၤလၢကီၤလၤဝါကျိာ်လၢအလီၤတံၢ်လီၤဆဲးလၢအလၢာ်ကၠီတံၢ် OK နီၤ, အခွဲးန့ၣ်နီၤ, ဒ့ဖိမူဒါနီၤ, မူဒါ the Sombre Frank and welcome to Australia နီၤ, Australia you come to Bangladesh. We can approach to you with the private and the life I cover. Thank you very much, China. Thank you, what fashion. The glorify and find the pseudo vegan and one them. Take it happy, happy, rich gonna brother. And show to you where the link of the I present can as well. မူဒါ the get is sort of a fish tunnel, the big alive to you saying, even the thing and singing bright and honor you will try to be the trying to change. The cycling efforts can will bright and up for we can attract can price and thank you so much. OK တၢ်ဘျုးဒိၣ်မးလီၤနီၤ, အဝဲမ့ၢ်တၢ်စံးဘျုးအလၢပှဲၤလၢပကၠီသ့ၣ်ဃံၣ်နီၤ, ယပုၢ်ဒ့ခီဒုးယဆိကမိၣ်ပတကွၢ်လၢၤဘၣ်, ဘၣ်မနုၤလဲၣ်လၢအဝဲဟ့ၣ်ပှၤတၢ်, အဲၣ်ပဘၣ်စံးဘျုးက့ၤအီၤတမျိုးလီၤနီၤ, ဒီး ယဆိကမိၣ်န့ၣ် အဒ့မုၣ်မ့ၢ်အိၣ်လၢကီၢ်ချၢမ့ၢ်ကွၢ်ဝဲန့ၣ်, နဝၤမ့ၢ်က့ၤမ့ၢ်လီၤဃဲၤန့ၣ် တဘၣ်ဖုးသံပျီၢ်ဃီတဂ့ၤ, ဘၣ်မနုၤလဲၣ် ဟးကစၢၢ်ကျါအါဒီးကပၢၤလီၤဒီး ဘၣ်ထီၣ်ကစၢၢ်လီၤကလိဒီး ကလီၤဃဲၤန့ၢ်နၤသ့ၣ်သ့ၣ်နီၤ, ကန့ၣ်နီၤ, အဃိသတးန့ၣ် ပတဲမးလၢမ့ၢ်တၢ်အိၣ်ဆူၣ်အိၣ်ချ့ကၠါမၤယ့အဂီၢ်စ့ၢ်ကီးန့ၣ်လီၤ. ဒီးကတၢၢ်န့ၣ် ပစံးဘျုးဘၣ်ပဒ့ဖိမူဒါဒီးအဟံၣ်ဖိဃီဖိကိးဂၤဒဲး, ဒီးပစံးဘျုးဘၣ်ပသမူသကိးလၢဟ့ၣ်ဂံၢ်ဘါပှၤလၢ အဝဲ YouTube channel ကိးဂၤဒဲး, ပဆၢလၢတၢ်ထံတၢ်တီယွၤကအံးလီၤကွၢ်လီၤသု ကဆိၣ်ဂ့ၤသုအဒိၣ်အါ, အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအါဘၣ်သုကိးဂၤဒဲးဒိၣ်မးလီၤ. တၢ်ဘျုးလီၤ.